ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါယူၤလံ 12 သီ 2025, ဒီးတၢ်ဂ့ၢ်လၢယအဲၣ်ဒိးဟဲက့ၤဖဲအံၤဒီး ယအဲၣ်ဒိးဟဲက့ၤပာ်ဖျါထီၣ်က့ၤ တၢ်လၢအပူၤကွံာ်ယတဲအီၤဒီး တၢ်ဂ့ၢ်တခါလၢ အလီၤဂာ်လၢယတဲအီၤန့ၣ်ဒီး ပစံၣ်အီၤတပူၤဘၣ်, ပစံၣ်ပူၤဖျဲးအီၤတသ့ဘၣ်. လၢပတဲတ့ၢ်ဝဲဒၣ် ကီၢ်ကိးဘ့ၣ်ဒဲးလၢအဲၣ်ဒိးသူၣ်ထီၣ်ဝဲဒၣ်ထံသဘျ့ကီၢ်သဘျ့န့ၣ်ဒီး အဘၣ်ဒုးက့ၤတၢ်ဒီး အပှၤထံဖိကီၢ်ဖိ အပှၤခိၣ်အနၢ်လၢထီဒါအီၤသ့ၣ်တဖၣ်န့ၣ် ဒၣ်လဲာ်န့ၣ် မၤသံကဲထီၣ်တၢ်မၤသံမၤဝီလိာ်သးအိၣ်, ဒီးတၢ်ဂ့ၢ်ဝဲအံၤယကွၢ်ထံက့ၤ လၢပပှၤကညီတၢ်ပၢၢ်ဆၢအကျါန့ၣ် လီၤဂာ်လၢတၢ်ဝဲအံၤန့ၣ် သးကကဲထီၣ်သးကသ့ဝဲဒၣ်, ဒီးနီၢ်ကီၢ်ဒ်ပတအဲၣ်ဒိးလၢထံၣ်လၢတၢ်ကဲထီၣ်ဝဲအံၤဘၣ်, မတၤတဂၤမးတအဲၣ်ဒိးဆၢထံၣ်ဘၣ်, မတၤတဂၤမးတအဲၣ်ဒိးထံၣ်လၢပှၤကညီကဒဲကဒဲဘၣ်အ့ၣ်လိာ်သး, ဒီးပမ့ၢ်ဘၣ်ကွၢ်က့ၤန့ၣ်ဒီး ပတၢ်ပမ့ၢ်အ့ၣ်လိာ်ပသးလၢတၢ်မ့ၢ်တၢ်တီအဝဲန့ၣ်ဒီး ကမ့ၢ်ဒၣ်တဘျီန့ၣ်လီၤ. ပမ့ၢ်မၤအီၤဒ်အံၤန့ၣ် ပကအ့ၣ်လိာ်ပသးလၢပှၤတသ့ၣ်ညါဘၣ်, ပမၤသံမၤဝီလိာ်သး, ပသံခူသူၣ်သံခံလံာ်န့ၣ်ဒ်သိးသိးလီၤ. လီၤဂာ်လၢလီၤဂာ်လၢပမၤတၢ်ခဲန့ၣ် ပတမၤသံမၤဝီလိာ်ပသးဘၣ်. အနီၢ်နီၢ်န့ၣ်ဒီး ပမၤသံမၤဝီလိာ်သးလၢ တၢ်ကွၢ်အီၤတဖျါဘၣ်, တၢ်ထံၣ်အီၤတတုၤဃာ် တၢ်တဲအီၤတဘူၣ်ဘၣ်, ဒီးတၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်. မ့ၢ်တၢ်မၤသံလိာ်သး တမ့ၢ်တၢ်မၤသံလိာ်သးန့ၣ်ဒီး ပှၤတယာ်အီၤတဘၣ်ဘၣ်. နာ်က့ဒီး ပမ့ၢ်လဲၤဝဲတုၤလၢ ပတဲတ့ၢ်မးလၢပှၤလၢအဲၣ်ဒိးလီၢ်ကီထံသဘျ့ကီၢ်သဘျ့ ပဟ့ၣ်အတ့ၢ်ထံကီၢ်တဘျုးဘ့ၣ်လၢမၤတ့ၢ်ဝဲ အဒိၣ်ကတၢၢ်ကီၢ်အမဲရကၤဒီး ဝဲဘၣ်ဒုးလိာ်က့ၤသး, ဘၣ်ထီဒါလိာ်က့ၤသး ခီဖျိလၢပှၤတနီၤနီၤတတူၢ်လိာ်ဝဲဒၣ်ထံသဘျ့ကီၢ်သဘျ့ဘၣ်. အဝဲန့ၣ်ဒီး ကဲထီၣ်က့ၤတၢ်မၤသံမၤဝီလိာ်သးန့ၣ်ဒီး ပထံၣ်ဘၣ်. အဃိန့ၣ်ဒီး ဒ်လီၤဂ့ၤဒ်လဲၣ်ဂ့ၤန့ၣ်န့ၣ် တၢ်ဂ့ၢ်ဝဲအံၤဒ်သိးလၢတဟါညါအံၤ ယဟဲက့ၤဒီးယအဲၣ်ဒိးတဲအါထီၣ်ဒ်သိးလၢတၢ်ဘၣ်ထွဲလိာ်သး ဒီးကညီတၢ်ပၢၢ်ဆၢ လၢအအိၣ်ဟဲဒိးဘူးထီၣ်ဘူးထီၣ်သးလၢမုၢ်မဆါတနံၤညါအံၤ ဟဲကျိာ်လီၤအသး, မ့ၢ်တၢ်ကတိၤန့ၣ် ဟဲတီၢ်လီၤအသးလၢပပှၤကညီတၢ်ပၢၢ်ဆၢဟီၣ်ကဝီၤပူၤ, တၢ်ဂ့ၢ်တခါအံၤန့ၣ်ဒီး ဘူးထီၣ်ဘူးထီၣ်အဃိန့ၣ်ဒီး တဟါညါအံၤဟံးန့ၢ်တၢ်ဆၢကတီၢ်လၢယအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. အဃိန့ၣ်ဒီး ချုးဒံးလၢပလဲၤလၢပတဲသကိးတၢ်ဂ့ၢ်ဒံးဘၣ်န့ၣ် အအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်ဒ်သိးပတဲတ့ၢ်မုၢ်ကၢၢ်ပူၤန့ၣ်လီၤ. တချုးဒံးလၢပလဲၤတၢ်ဂ့ၢ်ခိၣ်တီဝဲဘၣ်န့ၣ် ပအဲၣ်ဒိးတဲဝဲဒၣ်တစဲးဖိ ဘၣ်ဃးလၢတၢ်အိၣ်သးထံဂုၤကီၢ်တၢ်အိၣ်သး ပသ့ၣ်ညါဘၣ်လံ လၢကီၢ်အမဲရကၤပူၤ တၢ်သိၣ်တၢ်သီ တၢ်ဘျၢသ့ၣ်တဖၣ် ဆီတလဲဝဲဒၣ်တဘျုးခါ, ဒီးပအဲၣ်ဒိးဒုးသ့ၣ်ညါက့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိ, တၢ်ဂ့ၢ်တဘျုးမံၤလၢပကြၢးသ့ၣ်ညါအီၤ ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, တၢ်တခါန့ၣ်ဒီး ဘၣ်ဃးဝဲဒၣ်လၢ ပှၤလၢ ဟဲအိၣ်လၢကီၢ်အမဲရကၤ, ခဲခဲဒ်နကဲဝဲဒၣ် citizen ဧါ, ဘၣ်ဃးလၢ protest တၢ်, နမ့ၢ်လဲၤ protest လၢပှၤကျါ, ဒီးနမ့ၢ်တဒိကနၣ်ဝဲဒၣ် ကီၢ်ခိၣ်တထၢညါအံၤ executive order သ့ၣ်တဖၣ်ဘၣ်န့ၣ်န့ၣ် နမ့ၢ်လဲၤလၢပှၤကျါပှၤဆၣ်တၢ်ဒီး နမ့ၢ် protest အ့စ့စ့တဘၣ်နီတမံၤဘၣ်. နာ်က့နမ့ၢ်လဲၤပာ်ဃုာ်ဘၣ်ဖုးလၢပှၤကျါလၢပှၤမၤဟးဂီၤတၢ်အိၣ်, ပှၤတနီၤဟံးန့ၢ်တၢ်ခွဲးတၢ်ယာ်လၢအိၣ်အမျိုးမျိုး, ဒ်သိးလၢတၢ်ကကဲထီၣ်လိာ်သးအဃိဒီး သုမ့ၢ်ပာ်ဃုာ်လၢတၢ်သ့ၣ်တဖၣ်အကျဲန့ၣ် သုမ့ၢ်မ့ၢ်ဖုးပှၤတဂၤလၢဟဲလၢထံဂုၤကီၢ်ဂၤ immigration နမ့ၢ်တအိၣ်ဖျဲၣ်လီၤဖဲဘၣ်န့ၣ်ဒီး တၢ်ပာ်နၤလၢတၢ်ကမၣ်သ့ဒီး ဘၣ်တၢ်ဆှၢက့ၤနၤ မ့တမ့ၢ်တၢ်ဆှၢက့ၤနၤဆူထံကီၢ်ဂၤသ့ဝဲဒၣ်, အဝဲဒၣ်န့ၣ် မ့တမ့ၢ်တၢ်ကဆှၢနၤဆူ alligator လၢ Florida န့ၣ်သ့ဝဲဒၣ်, အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါဒၣ် ပပှၤကညီဖိသ့ၣ်တဖၣ်, ဒီး အဂၤတမံၤ ပှၤကညီဖိ လၢလီၤဆီဒၣ်တၢ်ပှၤ Minnesota သ့ၣ်တဖၣ် ပှၤလၢနီၣ်တ့ၢ်နီၣ်ချံသ့ၣ်တဖၣ် အဝဲဒၣ် တၢ်သိၣ်တၢ်သီလၢဟးထီၣ်လံ ဖဲလၢလါယူၤလံ နီၢ်ကီၢ်လၢလါယူၤလံ 7 သီမဟါလံ, ဘၣ်ဃးပှၤလၢအနီၣ်ချံသ့ၣ်တဖၣ်ကိးနီၢ်ဂၤဒဲး ခဲဒီးကဘၣ်လဲၤမၤလိဝဲဒၣ် အဝဲဒၣ်ချံ အဝဲဒၣ်တၢ်နီၣ်ဝဲဒၣ်ချံအ safety သ့ၣ်တဖၣ် ကဘၣ်မၤန့ၢ်က့ၤဝဲဒၣ် license, နီၣ်နါစိၤတသ့လၢၤဘၣ်. ဒီးပှၤလၢအ license တအိၣ်န့ၣ် ဖီၣ်ချံနီၣ်ချံတသ့ဘၣ်. လၢအပူၤကွံာ်န့ၣ်ဒီး လၢ state အဂၤဒီးပှၤမၤဝဲလံမး, လၢ Minnesota ဒီးပှၤတမၤဝဲဘၣ်. ပမီချံဘၣ်ဒီးပလဲၤဒီးပနီၣ်လီၤ. ခဲခဲအံၤတန့ၢ်လၢၤဘၣ်, ပကဘၣ်လဲၤထီၣ်ဝဲဒၣ် safety နီၤ, အဝဲန့ၣ်တၢ်သိၣ်တၢ်သီန့ၣ်ဟးထီၣ်လံ. အဝဲန့ၣ်ပအဲၣ်ဒိးဒုးသ့ၣ်ညါက့ၤပှၤလၢအနီၣ်တ့ၢ်နီၣ်ချံသ့ၣ်တဖၣ်ကိးနီၢ်ဂၤဒဲး ဖံးအီၣ်မၤအီၣ်နီၤ, အဝဲန့ၣ်ပအဲၣ်ဒိးတဲဒ်န့ၣ်, ဒီး အဝဲအံၤဘၣ်ဃးလၢတၢ်လၢတကီၢ်ခါလၢ ပဝဲပှၤကညီဖိဘၣ်ပလီၢ်သးလၢတၢ်လၢတကဲထီၣ်သးသ့ၣ်တဖၣ်ဒံး, အဃိန့ၣ်ဒီး ဒ်သိးလၢတၢ်သု တကဲထီၣ်သးဒီးပှၤတဂ့ၤဘၣ်န့ၣ် မ့ၢ်ဒၣ်ပဟ့ၣ်ပလီၢ်ဆိလိာ်သးတခါ, ဘၣ်ဃးလၢတၢ်နီၣ်တ့ၢ်နီၣ်ချံ, ယဲအံၤန့ၣ်ဒီး ယလဲၤထီၣ်တၢ်မၤလိလံ, ဝဲဒၣ် ဒီးတနွံညါအံၤဒီး ပကန့ၢ်က့ၤ license န့ၣ်လီၤ. အဃိန့ၣ်ဒီး အဝဲဒ်ဒုးသ့ၣ်ညါက့ၤ ဒီးတၢ်ဂ့ၢ်နီၢ်နီၢ်ဟီန့ၣ်န့ၣ် ပထံၣ်ဘၣ်စ့ၢ်ကီး ကီၢ်ခိၣ် Donald Trump ဒၣ်ဝဲ ဒီးပထံၣ်ဘၣ်လၢလံာ်လၢလဲၢ်ပူၤ ကနုာ်လီၤ ကဖှိၣ်လီၤဝဲဒၣ်စုအခီၣ်ဆူကီၢ်ပယီၤပူၤစ့ၢ်ကီးန့ၣ်လီၤ. အဃိဒီးပှၤသးပှၢ်တဲတ့ၢ်ဝဲလံ တရူးလီၤ Russia လီၤဒီး အမဲရကၤလီၤလီၤ. အဃိန့ၣ်ဒီး အမဲရကၤဒၣ်ဝဲ ခဲခဲဒီး နုာ်လီၤပာ်ဃုာ်ဂီၢ်ဃုာ်ဝဲဒၣ်လၢကီၢ်ပယီၤ ကမၤဘၣ်ထွဲအသးဒီးကီၢ်ပယီၤတၢ်ဂ့ၢ်တၢ်ကျိၤ ကနုာ်လီၤတိစၢၤမၤစၢၤ ပထံၣ်ဘၣ်ဝဲဒၣ် နာ်က့အီၤန့ၣ်န့ၣ် တၢ်လၢ တၢ်နုာ်လီၤဝဲန့ၣ်ဒီး ပဘၣ်သ့ၣ်ညါဝဲဒၣ်လၢပဝဲပှၤကညီသ့ၣ်တဖၣ် ပဝံပမီၢ်သ့ၣ်တဖၣ်ကလုၢ်ကထါကဲလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိဒီးပတဲတ့ၢ်လံ ဖိၣ်ဃဲကီၢ်ချၢလၢ ဖိၣ်ဃဲပဒိၣ် ဖိၣ်ဃဲကီၢ်ချၢပဒိၣ်ဝဲဒီး တမံစိာ်မံခ့ဘၣ်, တမံစိာ်မံခ့ဘၣ် တဲသု ဆိကမိၣ်သးလၢတကြၢးလၢတဲခဲလၢာ်ခဲဆ့ဘၣ်. အဃိန့ၣ်ဒီးတၢ်ဂ့ၢ်တၢ်ကျိၤဒ်ကၢ်ထီၣ်လံ ဝဲဒၣ် ကဟဲဝဲဒၣ်တဆီတဆီန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါ ပအဲၣ်ဒိးတဲဆိဘၣ်စၢၤသု ဟဲတၢ်အိၣ်သးလၢဟီၣ်ခိၣ်တဘ့ၣ်အံၤ ဘၣ်ဃးဒီးဖိၣ်ဃဲကီၢ်ချၢ တၢ်ဟူးတၢ်ဂဲၤ တၢ်ဖံးတၢ်မၤသ့ၣ်တဖၣ်န့ၣ် ပအဲၣ်ဒိးတဲဘၣ်သုဝဲတစဲးဖိတမှဲးဖိဒ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါလိာ်သကိးပသး အဲၣ်ဒိးဒုးနၢ်ဟူလိာ်သကိးပသးန့ၣ်လီၤ. ဒီး ပကဟဲက့ၤကဒါက့ၤလၢတၢ်ဂ့ၢ်လၢဒ်သိးပတဲတ့ၢ်လၢထးမုၢ်ကွၢ်အသိးန့ၣ်လီၤ. ပဝဲဒၣ်ကညီဖိသ့ၣ်တဖၣ်အံၤ တၢ်ပၢၢ်ဆၢသ့ၣ်တဖၣ်အံၤ လၢယတဲတ့ၢ်အီၤလၢအပူၤကွံာ်လံ. အနီၢ်ကီၢ်လၢယအပူၤကွံာ် ယတဲတ့ၢ်အီၤ ပမ့ၢ်လီၢ်ကီဝဲဒၣ် ထံသဘျ့ကီၢ်သဘျ့နီၢ်နီၢ်ဒီး ပကဘၣ်ဒုးဝဲဒၣ်ပယီၤန့ၣ် တမ့ၢ်ထဲန့ၣ်ညါဘၣ်. ပကဘၣ်ဒုးပှၤလၢအသးဟ့ဝဲဒၣ်ကီၢ်သူလ့ၤလီၤ. တအဲၣ်ဒိးထံၣ်ဝဲဒၣ်ကီၢ်သူလ့ၤဒ်သိး ထံသဘျ့ကီၢ်သဘျ့သ့ၣ်တဖၣ် ပှၤသ့ၣ်တဖၣ် ပကဘၣ်ဒုးအီၤန့ၣ်လီၤ. ပဒုးမ့ၢ်တဘူၣ်ဘၣ်ဒီး အဝဲ ပကန့ၢ်ထံန့ၢ်ကီၢ်ဘၣ်န့ၣ် အကျဲတအိၣ်စ့ၢ်ကီးဘၣ်. အဃိန့ၣ်န့ၣ် အဝဲန့ၣ် ပတဲတ့ၢ်လၢညါဒ်န့ၣ် ဒီးပတအဲၣ်ဒိးလၢအကဲထီၣ်အသးဘၣ်. နာ်က့န့ၣ် ကွၢ်က့ၤမုၢ်မဆါတနံၤညါအံၤ KNU ခိၣ်နၢ် ပမ့ၢ်တဲလၢစှၤဂၤနာ်က့န့ၣ်ဒီး တၢ်ဒိၣ်ဘျီန့ၣ်ဒီးလၢာ်လီၤ. ပမ့ၢ်တဲလၢ ပှၤနီၣ်ချံတဂၤလီၤန့ၣ်ဒီး ချံမ့ၢ်တကျၢၤဘျီန့ၣ်ဒီးဝံၤလီၤ. ခီဖျိဒီး အကဲဝဲချံစဲးလီၤ KNU န့ၣ် အဃိဒီးပကတဲတ့ၢ်မး KNU ပတယၢၤမံၤယၢၤသး ပတတဲလၢစှၤဂၤဘၣ်. KNU လီၤ ဘၣ်ခိၣ်လီၤန့ၣ် နၢအုၣ်ဒီဝံၤလီၤ. အဃိန့ၣ်န့ၣ် ခီဖျိတၢ်မၤဝဲန့ၣ် တၢ်တမၤအီၤလၢတဂ့ၤစုမုၢ်ဒီးစုမုၢ် တဂ့ၤစုနၢနီၣ်စုနၢဘၣ်အဃိန့ၣ် တၢ်သူလၢတၢ်ကရၢကရိအမံၤအဃိန့ၣ်န့ၣ် KNU လၢဟဲနုာ်လီၤသူဝဲဒၣ်တၢ်ကရၢကရိမံၤလၢမုၢ်မဆါတနံၤညါအံၤဒီး ဂဲၤအီၣ်ဝဲဒၣ်ထံရူၢ်ကီၢ်သဲးဝဲန့ၣ်န့ၣ် တၢ်ဟူးတၢ်ဂဲၤသ့ၣ်တဖၣ် နမ့ၢ်ကွၢ်က့ၤထံထံ နမ့ၢ်ကွၢ်အီၤလီၤတံၢ်လီၤဆဲးန့ၣ်ဒီး နကထံၣ်ဘၣ်ဝဲဒၣ်န့ၣ်လီၤ. လၢတၢ်လၢအကဲထီၣ်အသးမုၢ်မဆါတနံၤညါအံၤ ခိၣ်နၢ်လၢအဒိၣ်ထီကတၢၢ် အတၢ်ဟူးတၢ်ဂဲၤမၤဝဲဒ်လဲၣ်. အဃိန့ၣ်န့ၣ် မ့မ့ၢ်လၢအဖိဒံဆးပြံတၢ်ဒ်ပတတဲလၢၤဘၣ်မး န့ၣ်န့ၣ် အကဲသး လၢခံ တၢ်ဂ့ၢ်လၢခံဒီး ပကတဲလၢခံန့ၣ်ကျါန့ၣ်န့ၣ် အဃိန့ၣ်န့ၣ် ပအဲၣ်ဒိးတဲလၢ ပဝဲဒၣ် နၤမ့ၢ်ဂ့ၤ ယၤမ့ၢ်ဂ့ၤ ပဝဲလၢလီၢ်ကီဝဲဒၣ်ကီၢ်သူလ့ၤသ့ၣ်တဖၣ်အံၤန့ၣ်န့ၣ် တၢ်လၢပဘၣ်မၤအီၤဆိကတၢၢ် လၢအမ့ၢ်ဝဲဒၣ် တၢ်သူၣ်ဒူသးဒူလၢအိၣ်ဒီးပှၤအံၤဒီး ပဘၣ်ကထၢၣ်ကတိၤတၢ်န့ၣ်လီၤ. တဲဒၣ်န့ၣ်လီၤ. အဂၤဒ်ပမၤအီၤဒိၣ်ဒိၣ်မုၢ်မုၢ်တသ့ဘၣ်. ဒီးပဘၣ်ကွဲးလံာ်ကွဲးလဲၢ် ဒီးပဘၣ်ကတိၤဒီးပဘၣ်လီၤဟ့ၣ်တၢ်သ့ၣ်ညါနၢ်ပၢၢ် လၢပှၤလီၢ်ကီလၢကီၢ်သူလ့ၤသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် ခဲခဲအံၤန့ၣ်န့ၣ် ဘၣ်မနုၤလၢယတဲဝဲဒၣ် KNU သ့ၣ်တဖၣ် ပမ့ၢ်အိၣ်လၢတၢ်လီၢ်ကီထံလီၢ်ကီကီၢ်နီၢ်နီၢ်န့ၣ် ပဃ့ၢ်ပူၤဖျဲးအီၤတန့ၢ်ဘၣ်လဲၣ်န့ၣ်န့ၣ် ဘၣ်မနုၤလဲၣ် အဝဲဒၣ်ကမၤဝဲဒၣ်တၢ်မၤတခါန့ၣ်ဒီး ဘံတက့ၢ်န့ၣ်လီၤ. ဘၣ်မနုၤလၢယတဲဒ်န့ၣ်လဲၣ် ခဲခိၣ်နၢ်အါဂၤန့ၣ်လီၤ. တုၤလၢမတၤခိၣ်နၢ်တဂၤအံၤ အဝဲအိၣ်ခဲခဲန့ၣ်အိၣ်ခိးဝဲဒၣ်ကီၢ်ပယီၤတၢ်ဃုထၢ အလီၤဂာ်လၢခီဖျိဒီးအဝဲအတၢ်ဖံးတၢ်မၤန့ၣ် ဘၣ်ဃးဒီးကီၢ်ပယီၤလီၤ. ပှၤလၢတၢ်ဆီတလဲမ့ၢ်အိၣ်ထီၣ်မး ကီၢ်ပယီၤတၢ်ဆီတလဲမ့ၢ်အိၣ်ထီၣ်မး အဝဲအံၤန့ၣ်န့ၣ် တမ့ၢ်ဝဲဒၣ်ပှၤကညီအထံရူၢ်ကီၢ်သဲးဒီးပှၤတမၤပှၤကညီအတၢ်မၤဘၣ်န့ၣ် ပတဲအီၤသ့ဒီးပတဲအီၤဘူးလီၤတံၢ်လီၤဆဲးန့ၣ်လီၤ. အန့ၣ်ကီးပပှၤကညီအတၢ်မၤဒီးတလိၣ်လၢပဘၣ်ခိးဝဲဒၣ်ကီၢ်ပယီၤ, ကခိးလၢတၢ်ဝံၤအီၤတၢ်ဃုထၢဧါ, ကခိးလၢ တၢ်ဆီတလဲကအိၣ်ထီၣ်ဧါ. ပမ့ၢ်လဲၤခိးဝဲဒၣ်ကီၢ်ပယီၤန့ၣ် ခီမ့ၢ်ပဘၣ်ထွဲဘၣ်ဃးဒီးကီၢ်ပယီၤဒီး ပတၢ်ဆိကမိၣ်န့ၣ်လဲၤဖဲန့ၣ်န့ၣ်လီၤ. ဒီးပတၢ်ပာ်သးန့ၣ်လဲၤဖဲန့ၣ်လီၤ. အဃိဒီးပသ့ၣ်ညါလၢပနၢ်ဟူဘၣ်လံ KNU ခိၣ်နၢ်န့ၣ် အဲၣ်ဒိးလဲၤဝဲဒၣ် ဒ်သိးပဖု ပဖု မတၤလဲၣ် အဲၣ်ဒိးလဲၤဝဲဒၣ်ကီၢ်ပယီၤပှၤတဟ့ၣ်အခွဲးဘၣ်, အဲၣ်ဒိးလဲၤထံၣ်လိာ်သး, နာ်က့ဒီးယဆိကမိၣ်သးဒီး ကလဲၤကဒီးလီၤပှၤကျါန့ၣ်, ဒ်သိးဖုတၢ်ဒိၣ်မူမတၤကျါန့ၣ် တၢ်မိၣ်လဲၤသးဝံၤတကူၣ်ရၣ် မၤသးလဲၤလၢန့ၣ်ပျိဒီး တၢ်မိၣ်လဲၤထံၣ်လိာ်သးဒီးပယီၤန့ၣ် တၢ်မိၣ်တဲသကိးသးတၢ်န့ၣ် ဖုကွဲၤ ဘၣ်မနုၤလဲၣ် အဝဲအထံရူၢ်ကီၢ်သဲးန့ၣ် အဝဲပာ်ဝဲလၢတၢ်ဂ့ၢ်ကီန့ၣ်မ့ၢ်ဒၣ်ကီၢ်ပယီၤထံရူၢ်ကီၢ်သဲးန့ၣ်လီၤ. ကီၢ်ပယီၤတၢ်ဘၣ်ဂ့ၢ်ဂုာ်န့ၣ်မ့ၢ်ဒၣ်ထံရူၢ်ကီၢ်သဲးန့ၣ်လီၤ. အဝဲလဲၤကတိၤဝဲဒီး အနကတကတိၤကီၢ်သူလ့ၤတၢ်ဂ့ၢ်ဒီး တကတိၤကီၢ်သူလ့ၤထံရူၢ်ကီၢ်သဲးဒီး တကတိၤလၢကီၢ်သူလ့ၤတၢ်ဖံးတၢ်မၤနီတဘျီအခိၣ်နၢ် ကးထီၣ်လၢအအိၣ်ဖျဲၣ်ဒီးလၢဟဲကဲထီၣ်ဝဲဒၣ်ခိၣ်နၢ် လၢကီၢ်သူလ့ၤအပူၤဒီး ဟံးန့ၢ်ဝဲဒၣ်တၢ်ကရၢကရိမ့ၢ်လၢ KNU ဒီး မၤတၢ်သ့ၣ်တဖၣ်အံၤန့ၣ် အတတဲဝဲဒၣ်ကီၢ်သူလ့ၤထံရူၢ်ကီၢ်သဲးနီတဘျီဒီး နီတထံၣ်ဒီးနီတဆူဘၣ်. အဃိန့ၣ်ဒီး ပထံၣ်ဘၣ်လၢပှၤလၢအဲၣ်ဒိးတဲဒီးထံရူၢ်ကီၢ်သဲးသ့ၣ်တဖၣ်န့ၣ် ဖီၣ်ဃံးဝဲဒၣ်လီၤ မၤဝဲဒၣ်န့ၣ်လီၤ. အဃိန့ၣ်ဒီး မၤဝဲဒၣ်ဘူးဘူးတဘူးဘူး မၤဝဲဒၣ် သံသံတသံ ပျၢ်စံၣ်ပျၢ်စံၣ်ဝဲ, တၢ်မ့ၢ်ဆူၣ်တလၢလီၤဒီး အဝဲဒၣ်ဒၣ်ဖးဒိၣ်ဝဲလီၤ, ပဲာ်ဝဲဖးလီၤ. မ့ၢ်နတဆူၣ်ဘၣ် နတစၢ်ဘၣ် နမၤဖဲအဟုးလၢ်မုၢ်မုၢ်မုၢ်န့ၣ် ပာ်မူနၤလီၤ. ပထံၣ်လၢသုးခိၣ်နၢၤဒါဒီး သုးခိၣ်ကျၢၢ်နၢၤဒါဒီး အခီပညီန့ၣ်ဒီး မၤသးတဆူၣ်ကဲအဃိန့ၣ်ဒီး ပဲာ်ဝဲဖး, ဘၣ်ထူဖျိးဝဲန့ၣ်လီၤ. ပှၤတနီၤနီၤ ဒ်သိးပတဲတ့ၢ်လံ, ဖုဘီဒီး လၢကၢတပှၤတၢ်ရဲၣ်တၢ်ကျဲၤအိၣ် တၢ်မံမီၢ်အိၣ် ပတဲဒ်န့ၣ်, နာ်သက့န့ၣ်ဒီး တုၤလၢပှၤတဂၤနလီၤဘျၢၣ်လၢမ့ၣ်အူပူၤ, နလီၤဘျၢၣ်လၢကပံာ်ကျါမ့ၣ်အူဖးဆါအီၣ်နၤဘျီဒီး အဝဲ ဖးဃံးလီၤ. နာ်သက့န့ၣ်ဒီး နဟးထီၣ်လၢကပျၢၤကပံာ်ပူၤ မ့ၢ်န့ၢ် မ့ၣ်အူအီၣ်နၤနတူၢ်မ့ၢ်န့ၢ်ဒံးဘျီဒီး ယဆိကမိၣ်သး အဝဲန့ၣ်ဒီး အလဲၤက့ၤလဲၤစ့စ့က့ၤလီၤ. အဝဲန့ၣ် ပအဲၣ်ဒိးဟ့ၣ်ဂံၢ်ဘါယဲန့ၣ် မ့ၢ်တဲလၢအနးတပၤဒီး အဝဲဘၣ်ဒိဆါတလဲကွံာ် တဲဟ့ၣ်ဂံၢ်ဘါတစဲးဖိ. တုၤလၢမ့ၣ်အူအီၣ်မးမ့ၢ်တနုာ်လၢၤဘၣ်, လီၤဘျၢၣ်လၢကပျၢၤကျါဒီး စံၣ်ဒီးမ့ၢ်ဖျိလီၤဒီး အန့ၣ်ဘျီဒီး တၢ်ဟ့ၣ်ကီဒိၣ်လၢၤဘၣ်, တၢ်လဲၤခီဖျိတၢ်နၢ်ပၢၢ်နၢ်ဘှါဒီး ယဆိကမိၣ်သးကတုၤထီၣ်ထီၣ်ဘးလီၤ. အဃိန့ၣ်န့ၣ် ပအဲၣ်ဒိးတဲဝဲဒၣ် ခိၣ်နၢ်မိၢ်ပၢ်သရၣ်သမါကညီဖိလၢဟီၣ်ခိၣ်ချၢဒီတဖျၢၣ်ညါ ခဲအံၤပှၤအါဂၤထံၣ်ဝဲဒၣ်န့ၣ်လီၤ. လၢ KNU ခိၣ်နၢ်ခဲအံၤသ့ၣ်တဖၣ်ဒီး မၤတၢ်တဘၣ်လၢၤဘၣ်, KNLA န့ၣ်က့မၤတၢ်တဘၣ်လၢၤဘၣ်. အကဘၣ်ဂဲၤဆၢထၢၣ်လံ သုးတဖုန့ၣ် ဘၣ်မနုၤလဲၣ်. တၢ်လၢ KNLA န့ၣ်မ့ၢ်ဒၣ် ပဖုဘိၣ်မၠါက့ၤဒုးအိၣ်ထီၣ်က့ၤဝဲဒၣ်န့ၣ်လီၤ. ပဖုကီၢ်ခိၣ်ဘိၣ်မၠါန့ၣ်ဒီး ပဒိၣ်တဘၣ်တဘၣ်န့ၣ်ဒီး လၢညါန့ၣ်န့ၣ် က့ၤကွၢ်လၢအ့စ့ၣ်တၢ်ဒုးန့ၣ်န့ၣ် က့ၤကဒါတစဲးဖိတချုးတဲတၢ်ဂ့ၢ်ဝဲန့ၣ် ဖဲလၢတၢ်ဒုးပံာ်ပူၤဆၢကတီၢ်ဒီး ပယီၤသံအါအါ ပှၤကညီသံအါအါဒီး ပယီၤန့ၣ်ဒီး အဂ့ၢ်န့ၣ်လီၤစၢ်, ပမ့ၢ်တဲတၢ်ကတိၤလၢာ်လၢာ်န့ၣ် လီၤစၢ်အဃိန့ၣ်ဒီး ဖဲလၢ အဂ့ၢ်အဘါလီၤစၢ်ဆၢကတီၢ်န့ၣ်ဒီး အဝဲဒၣ်ကိးထီၣ်ဝဲဒၣ် ပှၤကညီခိၣ်နၢ် ကိးထီၣ်လၢကီၢ်ခိၣ်စီၤဘးအူကၠံန့ၣ်လီၤ. ဒီးလဲၤဝဲဒၣ် ဘးအူကၠံန့ၣ် လဲၤထံၣ်လိာ်သး ဦးနုသ့ၣ်တဖၣ်န့ၣ်လီၤ. ဒီးလဲၤထံၣ်လိာ်သးဝံၤဘျီန့ၣ်န့ၣ် ဒီးကတိၤပယီၤန့ၣ်တဲအီၤလၢ ခီပညီန့ၣ်ဒီး ပကဘၣ်ကတိၤက့ၤဝဲဒၣ် တၢ်မုာ်တၢ်ခုၣ် ပကဘၣ်ကတိၤဝဲဒၣ် ထံရူၢ်ကီၢ်သဲးလၢ အပတီၢ် အသီတပတီၢ်ဒီးန့ၣ်လီၤ. တၢ်ဒုးတၢ်ယၤဝဲတမ့ၢ်တၢ်လၢအဂ့ၤဘၣ်. ဒီးဖဲလၢအဝဲကတိၤတၢ်ဆၢကတီၢ်န့ၣ်န့ၣ် ဖဲန့ၣ်အဆၢကတီၢ်န့ၣ်န့ၣ် တမ့ၢ်လၢအဝဲဒၣ်ကပတုာ်ဝဲဒၣ်တၢ်ဒုးတၢ်ယၤတမ့ၢ်ဘၣ်. လၢအကဟံးန့ၢ်ဝဲဒၣ်တၢ်ခီၣ်တဃာ် လၢစှၤနံၤစှၤသီ စှၤလါအတီၢ်ပူၤဝဲန့ၣ်လီၤ. ဘၣ်မနုၤလဲၣ် ဖဲလၢန့ၣ်ဆၢကတီၢ်န့ၣ် ဘၣ်အူကၠံန့ၣ်က့ဒီး အဝဲပာ်လီၤသးလၢကဲဝဲဒၣ်ပှၤလၢ ထံရူၢ်ကီၢ်သဲးန့ၣ်က့နာ်လၢသးဘူးန့ၣ်လီၤ. ဘၣ်မနုၤလဲၣ် အထံၣ်ဝဲဒၣ်ပယီၤခိၣ်နၢ် ဦးနုအမတၤသ့ၣ်တဖၣ်န့ၣ်ဒီး တမ့ၢ်လၢ အတၢ်ကဆှၢအီၤလၢစပွဲခိၣ်န့ၣ် တန့ၢ်နီတဂၤဘၣ်. အဃိန့ၣ် ဘၣ်အူကၠံန့ၣ် အဝဲအတၢ်ဆိကမိၣ်န့ၣ် လဲၤဒ်န့ၣ် ပမ့ၢ်တဲန့ၣ်န့ၣ် အဃိန့ၣ် ဘၣ်အူကၠံန့ၣ် okay သု မ့ၢ်မၤလၢစပွဲခိၣ်ဒီး ပကမၤတထံၣ် ပမ့ၢ်တဲတၢ်ကတိၤလၢ နာ်က့ဒီးပယီၤန့ၣ် လၢတက့ၤတအဲၣ်ဒိးမၤနၤစပွဲခိၣ်ဘၣ်. အဝဲဒၣ်စပွဲခိၣ် မ့ၢ်တန့ၢ်ဘၣ်ဒ်န့ၣ် အသ့ၣ်ညါဝဲလီၤ ကဘၣ်မၤနၤဒ်လဲၣ်, ကမၤနၤလၢစပွဲခိၣ်ဘျီ စပွဲဖီလာ်ဘျီဘျီလီၤ. အဃိဒီးပဘၣ်အူကၠံန့ၣ်ဒီး ပမ့ၢ်တဲလၢတူၢ်လိာ်တၢ်ဝဲန့ၣ် စဲးလီၤမံၤန့ၣ်လီၤ. ဒီးစဲးလီၤမံၤဖဲန့ၣ်ဆၢကတီၢ်န့ၣ်ဒီး အဝဲဒၣ် ခီဖျိဒီး ကဲဝဲဒၣ်ကီၢ်ခိၣ်တဂၤ ဒီးဖဲန့ၣ်ဒီး ဆှၢထီၣ်ဝဲဒၣ်လံာ်လဲၢ်ဆူ KNDO ပတဲတ့ၢ်မးလၢဖဲန့ၣ်အခါဒီး ကီၢ်ခိၣ်မၤဘၣ်ဆၣ် ကဲဒၣ် KNDO သုးခိၣ်ကျၢၢ်ယါန့ၣ်သု အဝဲဒၣ် စကီၢ်မီလ့သ့ၣ် လၢညါအဝဲဒၣ် စဲက့သ့ၣ် ပှၤကျါန့ၣ် ပှၤဖးဒိၣ်ဖးသံလဲၤလဲၤလီၤ. ဖဲန့ၣ်ဒီး ပထံၣ်ဘၣ်လၢပဖုကီၢ်ခိၣ်မၤဘၣ်ဆၣ်န့ၣ်ဒီး တဘျီဃီန့ၣ်ဒီး ဖးလီၤဘၣ်ဝဲဒၣ် လံာ်ဝဲန့ၣ်ဒီးတတူၢ်လိာ်တဘျီဃီလီၤ. တဘျီဃီန့ၣ်န့ၣ် အဝဲဒၣ်ဆှၢလီၤဝဲဒၣ်တၢ်ကလုၢ်စဲး, ဆှၢလီၤဒၣ်လီပျံၤဆူဘၣ်အူကၠံအိၣ်န့ၣ်လီၤ. တၢ်ဝဲန့ၣ်ပတူၢ်လိာ်တသ့ဘၣ်. တၢ်မၤဝဲအံၤ ပတိၢ်လိာ်တသ့ဘၣ်. ပမ့ၢ်တဲပပှၤကညီန့ၣ်ဒီး ကးထီၣ် တၢ်ဖုၣ်ထံၣ်ဖုၣ်ထီန့ၣ်အိၣ်တကဲလံ. တမ့ၢ်ဒ်လၢတၢ်နီတမံၤဘၣ် ဖဲလၢပဘၣ်အူကၠံ ပတဲလၢပတဲတ့ၢ်တဘျီလၢ်လၢ်ဒံး ပှၤကညီန့ၣ် ပမ့ၢ်လဲၤထံၣ်လိာ်သးဒီးခိၣ်နၢ်တဘျီလၢ်လၢ်န့ၣ် တၢ်ဖုၣ်ထံၣ်ဖုၣ်ထီအိၣ်ထီၣ်လီၤန့ၣ် တၢ်ဘၣ်မနုၤကီၢ်ပယီၤန့ၣ် အတမ့ၢ်ပတၢ်မၤဘၣ်, အတမ့ၢ်ပထံရူၢ်ကီၢ်သဲးဘၣ်အဃိန့ၣ် ပမ့ၢ်လဲၤတဘျီန့ၣ်ဒီး တၢ်ဝံတၢ်နါန့ၣ် ကဟဲနုာ်လီၤလၢပပှၤကလုာ်အသးပူၤလီၤ က့ၤလိာ်မၤသံမၤဝီလိာ်သးလီၤ. တၢ်ထံၣ်ဖုၣ်ထံၣ်ဖုၣ်ထီကအိၣ်လီၤန့ၣ် တၢ်တဃူတဖိးကအိၣ်ထီၣ်လီၤန့ၣ်န့ၣ် ကွၢ်ကဒါက့ၤ, ခဲယအဲၣ်ဒိးက့ၤပျးကဒါဝဲဒၣ်တၢ်ဂ့ၢ်ဝဲန့ၣ် ဒ်သိးလၢယတချုးလၢယတဲတၢ်ဆူညါဘၣ်န့ၣ်န့ၣ် အဃိန့ၣ်ဒီး ပထံၣ်ဘၣ်လၢ ဖဲန့ၣ်ဒီးပပှၤကညီန့ၣ် တၢ်ဖုၣ်ထံၣ်ဖုၣ်ထီအိၣ်ထီၣ်ဒီး နာ်က့ဒီး ခီဖျိလၢ ဘၣ်အူကၠံဒီးအိၣ်ဒီးတၢ်ကူၣ်သ့တၢ်သ့ၣ်ညါအဃိန့ၣ် ဟးဆှဲးဝဲဒၣ်တၢ်ဖုၣ်ထံၣ်ဖုၣ်ထီတသ့. မ့မ့ၢ်ဒ်န့ၣ်ဟီန့ၣ်ဒီး ပမ့ၢ်တဲတၢ်ကတိၤလၢာ်န့ၣ်န့ၣ် မ့မ့ၢ်ဒ်န့ၣ်ဟီန့ၣ်န့ၣ် ခဲအံၤန့ၣ် ပဟဲဆှၢလီၤဝဲဒၣ်လၢ KNU လီၤ. ပမ့ၢ်တဲန့ၣ် KNU လၢပၢပြးတပၤ သုဝဲဒၣ်သုးသုးတပၤန့ၣ်ဒီး သုထုးထီၣ်လံာ်သ့ လၢသုတဘၣ်ထွဲဘၣ်ဃးဘၣ်. မ့ၢ်ဒ်န့ၣ်ဒုး အဝဲအတလိၣ်လိာ်သးဘၣ် ခီမီဒီးသုးဒီးတၢ်ပၢတၢ်ပြးကလဲၤဂၤကျိၤဂၤကျိၤဒီးလီၤ. လၢသုးလၢသုးအလီၢ် နာ်က့ဒီး ခီဖျိလၢ ဘၣ်အူကၠံန့ၣ် မ့ၢ်တဲတၢ်ကတိၤလၢာ်န့ၣ် ဟ့ၣ်ကူၣ်ဝဲဒၣ် သ့ၣ်ညါဝဲဒၣ်လၢသုးတတူၢ်လိာ်ဘၣ်အဃိန့ၣ်ဒီး ဒီးအသ့ၣ်ညါလၢပယီၤနာ်က့ဒီး တမ့ၢ်လၢအကဟ့ၣ်အီၤလၢ အကကွၢ်ဆၢၣ်မဲာ်အီၤလၢ စပွဲခိၣ်န့ၣ်ဒီးတအိၣ်ဘၣ်, လၢကၠီၣ်နီၢ်ခိၣ်န့ၣ်တအိၣ်ဘၣ်. အဃိန့ၣ်ဒီးအဝဲဒၣ်ဟ့ၣ် တဲတၢ်ကတိၤလၢာ်န့ၣ်ဒီး လၢခံဒီး ဘၣ်အူကၠံန့ၣ် ဆှီၣ်လီၤသးလီၤ. ဒီးဟ့ၣ်ဝဲဒၣ် ကီၢ်ခိၣ်မၤဘၣ်ဆၣ် လၢတၢ်ခွဲးတၢ်ယာ်လၢခီဖျိထုးထီၣ်လံာ် လၢတတူၢ်လိာ်ဘၣ်န့ၣ်ဒီး အဝဲန့ၣ် ဒ်န့ၣ်လီၤ. ခီဖျိကီၢ်ခိၣ်မၤဘၣ်ဆၣ်န့ၣ်ဒီး ဖဲန့ၣ်အခါန့ၣ်ဒီး ပမ့ၢ်တဲတၢ်ကတိၤပှၤလၢ အဖျဲးသူဝဲဒၣ် ပှၤလၢအမၤဟးဂီၤဝဲဒၣ် တၢ်ထံၣ်လိာ်သးအလံာ် တၢ်ထံၣ်လိာ်သးဒီးကီၢ်ပယီၤသုး ဝဲန့ၣ်ဒီးမ့ၢ်ဒၣ်ကီၢ်ခိၣ်မၤဘၣ်ဆၣ်လၢ မ့ၢ်ပှၤတဂၤလၢ veto အဝဲဒၣ် ဖျဲးသ့ဝဲဒၣ် ထုးကွံာ်တရူးကွံာ်ဝဲဒၣ် လၢတၢ်ကထံၣ်လိာ်သး ဖဲန့ၣ်ဘျီဃီန့ၣ်ဒီး တၢ်ကစီၣ်န့ၣ်ဒီးဟူထီၣ်သါလီၤဝဲဒၣ်န့ၣ်လီၤ. တုၤလၢဒ်န့ၣ်ဘျီန့ၣ် နသ့ၣ်ညါလီၤ ပှၤကညီန့ၣ်ဒီးတၢ်ဖုၣ်ထံဖိလီၤ ပှၤအိၣ်လၢဘၣ်အူကၠံအိၣ်တနီၤ အိၣ်လၢဖုအိၣ်လၢ နာ်က့အီၤဒ်ပှၤကညီန့ၣ် ပှၤကညီလီၤ. ဘၣ်မနုၤတၢ်ဂ့ၢ်ဝဲဒ်လဲၣ်န့ၣ်ဒီး ဖဲန့ၣ်ဒီး ကီၢ်ခိၣ် မၤဘၣ်ဆၣ် စဲခ့မ့ၢ်ဂ့ၤ စကီၤမီပှၤသ့ၣ်တဖၣ်န့ၣ် ဖဲန့ၣ်အခါန့ၣ် တၢ်ဒုးတၢ်ယၤန့ၣ်ဘၣ်ဂီၢ်ဒံး အဃိန့ၣ်ဒီး ဆံးဝဲဒၣ်လၢခီဖျိပယီၤန့ၣ် ပမ့ၢ်တပတုာ်နာ်က့န့ၣ်ဒီး ပမ့ၢ်ဆဲးမၤန့ၣ်ဒီးကဖျိးဝဲဒၣ်န့ၣ်လီၤ. ပမ့ၢ်တဲတၢ်ကတိၤလၢ နကီၢ်ဒုးဖျိးဒုးတဖျိးဘၣ်နာ်က့န့ၣ်ဒုး ပယီၤဒုးတမ့ၢ်လၢတိၢ်ဝဲကန့ၢ် ခီဖျိကဘၣ်တိၢ်ဝဲပူလူတူန့ၣ်လီၤ. တဂၤဂၤလၢဖဲန့ၣ်အခါတဆူၣ်န့ၣ်လီၤ. ဒီးဖဲလၢပှၤကညီတဲအါတဲဂီၢ်လိာ်သးဒီးမၤဂ့ၤ ထဲပှၤကညီသ့ၣ်တဖၣ်က့ၤထံၣ်လိာ်က့ၤသး ကိးကိၢ်လိာ်က့ၤသးဆၢဒီး ပယီၤသ့ၣ်တဖၣ်န့ၣ်ဒီး ကတီၤထီၣ်က့ၤအသုးမုၢ်သံၣ်ဘိဒီးမၤလိာ်က့ၤအသုးမုၢ်သံၣ်ဘိဒီးတၢ်ဖိတၢ်လံၤစုကဝဲၤလၢအိၣ်တ့ၢ်လၢကီၢ်အ့ဒံယၤမ့ၢ်ဂ့ၤ, လၢကီၢ်ပယီၤထးခီသ့ၣ်တဖၣ်န့ၣ်ဒီး ဆှၢလီၤက့ၤဝဲဒၣ် ဟဲမၤလိာ်က့ၤတၢ်တုၤ, ဒီးအပှၤလၢခးကျိဖးဒိၣ် ခး sniper သ့ၣ်တဖၣ်, အပှၤလၢဒုးတၢ်ဖျိစိလၢအိၣ်တ့ၢ်ဒံးဝဲဒၣ်လၢ ကီၢ်လၤသူကီၢ်လၢ India လၢ Bangladesh သ့ၣ်တဖၣ်န့ၣ်ဒီး မၤလိာ်လီၤက့ၤဝဲ ပမ့ၢ်တဲန့ၣ် ဟဲက့ၤလီၤတုၤ ဖဲန့ၣ်တဘျီန့ၣ် တၢ်ခဲလၢာ်ခဲဆ့တဘၣ်လီၢ်ဘၣ်စးလၢၤဘၣ်အဃိန့ၣ်ဒီး အဝဲဒၣ် ကးဒီးတခိကဒီးပှၤကညီန့ၣ်လီၤ. ကးဒီးတခိကဒီးပှၤကညီ ဒီးပမ့ၢ်ထံၣ်ဘၣ်လၢတၢ်အိၣ်သးဝဲန့ၣ်ဒီး တၢ်လၢယအဲၣ်ဒိးတဲဟီန့ၣ်ဒီး တၢ်ဂ့ၢ်မိၢ်ပှၢ်န့ၣ်ဒီး ပပှၤကညီသ့ၣ်တဖၣ်အံၤန့ၣ်ဒီး အဲၣ်ဒိးလဲၤထံၣ်လိာ်သးပယီၤမုၢ်မဆါတနံၤညါအံၤ ဒ်သိးယတဲကွၢ်လံ, ပဖုတဂၤန့ၣ်ဒီး အဲၣ်ဒိးလဲၤထံၣ်ပယီၤ စုဒ့ကနိးခီၣ်ဒ့ကနိးကိးဂၤဒဲးလီၤ. ခိးဝဲဒၣ်ကီၢ်ပယီၤတၢ်ဃုထၢန့ၣ်န့ၣ် တၢ်မိၣ်လဲၤလၢအသးလံ. ဒီးယထံၣ်လၢတၢ်လဲၤတဘျီညါအံၤ မ့ၢ်ကဲထီၣ်ကဒီးသပှၢ်ကတၢၢ်ဒီး တၢ်လၢယတဲမုၢ်ကၢၢ်သ့ၣ်တဖၣ် လၢထးမုၢ်ကၢၢ်သ့ၣ်တဖၣ်န့ၣ်ဒီး ဘၣ်သ့ၣ်သ့ၣ်လၢ ဟဲက့ၤအကျိၤန့ၣ်ကဆဲးလိာ်သးန့ၣ်လီၤ. ပစံၣ်တပူၤလၢၤဘၣ်, ပတအဲၣ်ဒိးစံၣ်လၢၤဘၣ်, ပတအဲၣ်ဒိးတဲအါလၢၤဘၣ်. တၢ်ဝဲအံၤ ပဟ့ၣ်ပလီၢ်တဘျုးနံၣ်လံ. အဃိန့ၣ်ဒီး ပပှၤသုးမုၢ်သံၣ်ဘိနာ်က့ မဲာ်ကၠီၣ်နါဖးသူၣ်အီၣ်မ့ၤအီၣ်ကမျၢၢ်ကပၢၤထံကီၢ်ဝါ အတအီၣ် KNU မ့ၢ်ဘၣ်, အီၣ်လၢကမျၢၢ်ထံဖိကီၢ်ဖိမ့ၢ်လီၤ. KNU တမၤဝဲနီတဂၤ, အ business အ economy တအိၣ်နီတခါ, အိၣ်ဒၣ်ကမျၢၢ်ပှၤလဲၤထၢအီၣ်ကမျၢၢ်ခိသွဲ, ပှၤမၤအီၣ်ခုၣ်မၤအီၣ်စံၣ်လီၤ. အဃိဒီးကမျၢၢ်နာ်က့ ဆိသးမဲာ်ကၠီၣ်နါကၠီၣ်လီၤ, အမဲာ်ကၠီၣ်နါကၠီၣ်လီၤလံ. သုးမုၢ်သံၣ်ဘိနာ်က့ အီၣ်တၢ်ဒီးအသးဖးထီၣ်လံ ယဆိကမိၣ်သး, မ့ၢ်ကဖိးဘၢအသးဒုးတအိၣ်လၢၤဘၣ်. အဃိန့ၣ်ဒီး ပထံၣ်ဘၣ်လၢဒ်သိးလၢတဘျီခါဘၣ်အူကၠံလဲၤထံၣ်လီၤ တၢ်ဖုၣ်ထံၣ်ဖုၣ်ထီန့ၣ်အိၣ်ထီၣ်န့ၣ်လီၤ. ဒီး KNU ခဲခဲန့ၣ် ရဲၣ်ကျဲၤလၢကထံၣ်လိာ်သးန့ၣ်လီၤ. မ့ၢ်ထံၣ်လိာ်ဒီးသးတဘျီညါအံၤဒီး အဝဲဒၣ် ထံၣ်အီၤတၢ်ကမ့ၢ်ဝဲဒၣ် တၢ်စံးဆၢလၢခံကတၢၢ်န့ၣ် ယထံၣ်အီၤဒ်န့ၣ်န့ၣ်လီၤ. ဒီးတၢ်စံးဆၢဝဲအံၤမး ပပှၤကလုာ်ခိၣ်နၢ်လၢလီၢ်ကီၢ်ကီၢ်သူလ့ၤ မ့ၢ်တထံၣ်လၢၤဝဲဘၣ်လီၤန့ၣ် မ့ၢ်တမၤနီတမံၤလီၤန့ၣ်ဒီး ခီပညီန့ၣ်ဒီး ပပှၤကညီတကလုာ်ညါအံၤဒီး ပဘၣ်သိၣ်က့ၤအီၤလၢကျဲလၢအဂၤတဘိန့ၣ်လီၤ. မုၢ်ကၢၢ်လၢပတဲလံ, ဖုသးပှၢ်လၢကီၢ်အမဲရကၤဒီး အဝဲ ယီၢ်လီၤကွၢ် ခးလီၤပှၤခီၣ်တဘျးဖိလံ. အဃိန့ၣ်ဒီး ပဘၣ်မၤဒ်လဲၣ်န့ၣ် ပသ့ၣ်ညါလီၤ. အဃိဒီးပအဲၣ်ဒိးလၢပပှၤကညီဖိသ့ၣ်တဖၣ် ပကအိၣ်ဃူအိၣ်ဖိး ကီၢ်ပူၤကီၢ်ချၢ ပလီၢ်ကီၢ်ကီၢ်သူလ့ၤသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်လိာ်သကိးပသးကနၣ်, တဘၣ်ပိာ်တယူၤပှၤခံတဂ့ၤ. သုးန့ၣ်ဘၣ်ဒိကနၣ်တၢ်ကလုၢ်န့ၣ် ပသ့ၣ်ညါန့ၣ်လီၤ. သုးန့ၣ်ကဘၣ်ဒိကနၣ်ထံကီၢ်တၢ်သိၣ်တၢ်သီန့ၣ်လီၤ. အဒိကနၣ်တၢ်ကရၢကရိသုးတသ့ဘၣ်, တၢ်ကလုၢ်တသ့ဘၣ်. ဒါပေမဲ့ သုကဘၣ်သ့ၣ်ညါ ကီၢ်အမဲရကၤသုးန့ၣ် တၢ်ကရၢကရိကိးဒီးန့ၢ်နီတခါဘၣ်. ကဘၣ်မ့ၢ်ထံကီၢ်ပဒိၣ်ပှၤလီၤ, ကီၢ်ခိၣ်ကီၢ်နၢ်လီၤ. အဃိဒီး အဃိယနာ်လၢ KNU, KNLA, KNDO သ့ၣ်တဖၣ်ဒီး တၢ်ကစီၣ်လၢယတဲအီၤသ့ၣ်တဖၣ် ယဆိကမိၣ်သးလၢ သုတအီဘၣ်ကသံၣ်မူၤ တကသံၣ်, ပှၤတအီဒုးအီသုကသံၣ်လၢလီၤတယူၤလီၤတပျၢ်ညီလၢ တနီၢ်သူၣ်နီၢ်သးပတီၢ်ထဲန့ၣ်တမ့ၢ်ဒံးဘၣ်. အဃိဒီးပတဲဖုသ့ၣ်နီၣ်သး ပတအဲၣ်ဒိးတဲခဲလၢာ်နီၤဘၣ်. နီၢ်ကီၢ်န့ၣ်ဒီး ပဆိကမိၣ်သးလၢသုခး သုပၢၢ်ဆၢတၢ်နံၣ်တုၤလါတုၤ သုသ့ၣ်ညါပတဲအီၤထဲအံၤ. အဃိန့ၣ်ဒီး ပဟ့ၣ်သုတၢ်ဒိဝံၤလံ ခိၣ်နၢ်ဖဲလဲၣ်တဘျီလဲၣ် လဲၤထံၣ်လိာ်သးဒီးဒုၣ်ဒါန့ၣ် ပှၤကညီဖိအအိၣ်ဃူအိၣ်ဖိးန့ၣ်ဒီး အဂံၢ်ဆူၣ်ဘါဆူၣ်တအိၣ်နီတဘျီဘၣ်, လီၤမုၢ်လီၤဖးန့ၣ်လီၤ. ပယီၤဟဲထီၣ်လၢနအိၣ်ဒီးနလီၤမုၢ်လီၤဖးလီၤ. နလဲၤလီၤပယီၤအိၣ်နလီၤမုၢ်လီၤ ဘၣ်မနုၤလဲၣ်, ကဲဝဲဒၣ်နဒုၣ်နဒါ, ပမ့ၢ်တဲတၢ်ကတိၤလၢာ်န့ၣ် ကဲဒၣ်ပှၤတဖုလၢတအဲၣ်ဒိးဟ့ၣ်ဝဲဒၣ် နပှၤကလုာ်တၢ်စိတၢ်ကမီၤဘၣ်. အကဲပှၤဂ့ၤဂ့ၤ အကဲပှၤအၢဂ့ၤဂ့ၤ ဘၣ်ဃးလၢထံရူၢ်ကီၢ်သဲးဒီးဘီမုၢ်တၢ်စိတၢ်ကမီၤန့ၣ်ဒီး နလဲၤမၤဘၣ်ထွဲနသးဒီးတသ့နီတ အဂ့ၤဖဲလဲၣ်, ပယီၤလၢအဂ့ၤကတၢၢ်ဖဲလဲၣ်တဂၤတဂ့ၤဂ့ၤ နလဲၤရ့ဒီးန့ၣ်ဒီး ဘၣ်ဃးလၢဘီမုၢ်လၢထံကီၢ်ဘီမုၢ် ကီၢ်သူလ့ၤအစိကမီၤန့ၣ်ဒီး နလဲၤန့ၣ်ဒီး အဝဲဒၣ်န့ၣ် နတၢ်စိတၢ်ကမီၤလီၤမၢ်လီၤ. အဃိန့ၣ်န့ၣ် မ့မ့ၢ်လၢရ့လိာ်က့ၤသးဆူညါတပတီၢ် လၢဘီမုၢ်တၢ်စိတၢ်ကမီၤဒိၣ်တုာ်ခိၣ်ပှဲၤအိၣ်ဝံၤလံန့ၣ်ဒီး လၢတၢ်ဖံးသကိးမၤသကိးမၤမုၢ်ကျိၤဝဲၤကွာ် လဲၤက့ၤဖံးမၤမုၢ်တၢ်ကျါန့ၣ်ဒီး အဝဲတၢ်အံၤကီတအိၣ်လၢၤဘၣ်. သူၣ်ထီၣ်ဘှီထီၣ်တၢ်ကယဲၢ်တမံၤမံၤ ပတဲဒၣ်ပတဲလၢဘီမုၢ်တပၤ. အဃိန့ၣ်ဒီး ယအဲၣ်ဒိးလၢခိၣ်နၢ်မိၢ်ပၢ်သရၣ်သမါ တၢ်လၢယတဲအီၤသ့ၣ်တဖၣ်အံၤ လၢစီၤပၤအါဂၤကနၢ်ပၢၢ်ဝဲဒၣ်န့ၣ်လီၤ. တရူးဒၣ်ဝဲမၤသံက့ၤအပှၤ တရူးဂီၢ်တရူးဝါ, အ့ဒယၤဒၣ်ဝဲ, နံၣ်ပီဒၣ်ဝဲ, ဘူတနံၤဒၣ်ဝဲ, အမဲရကၤဒၣ်ဝဲ, လၢကသူၣ်ထီၣ်က့ၤအထံသဘျ့ကီၢ်သဘျ့န့ၣ်ဒီး ကဒဲကဒဲဘၣ်မၤသံလိာ်သး ပပှၤကညီပမၤသံလိာ်သးဖးရၤလံ, ပမ့ၢ်တဲတၢ်ကတိၤလၢာ်န့ၣ် ဖးရၤလံ. နာ်က့ဒီးတၢ်မၤသံလိာ်သးလၢအဘျုးတထီၣ်ဖှိၣ်တထီၣ်ဘၣ်. တၢ်မၤသံလိာ်သးလၢပှၤဂၤထံရူၢ်ကီၢ်သဲးအဖီခိၣ် ဒီးလီၤဂာ်လၢပပှၤကညီထံရူၢ်ကီၢ်သဲးဝဲန့ၣ် တၢ်သံတၢ်ပှၢ်ကဘၣ်အိးထီၣ်ဝဲဒံး. အဃိန့ၣ်ဒီး ပအိၣ်ကတဲာ်ကတီၤပသး, အဃိန့ၣ်ဒီးပအဲၣ်ဒိးဟ့ၣ်ဂံၢ်ဘါဝဲဒၣ် ကီၢ်သူလ့ၤဖိခဲလၢာ်ခဲဆ့ ကီၢ်သူလ့ၤလၢ KTLA, KNLA, KNDO, PC, DK မတၤကီၢ်သူလ့ၤ ပှၤလၢအသးအိၣ်သူၣ်ထီၣ်ကီၢ်သူလ့ၤသ့ၣ်တဖၣ် ဒီးလီၤလီၤဆီဆီဒီး KTLA လၢအိၣ်ထီၣ်ခဲခဲအံၤဒီး အဝဲလီၤတံၢ်လံ, ပှၤကျါအံၤလီၢ်ကီၢ်ကီၢ်သူလ့ၤလံ, အဝဲန့ၣ်ဒီးလီၤတံၢ်လံ. မ့မ့ၢ်လၢအဂၤကျါန့ၣ်ဒီး လီၢ်ကီၢ်နာ်က့ဒီး ခီဖျိလၢ ပမိၢ်ပပၢ်မ့ၢ်ဒၣ် KNU လီၤန့ၣ် အိၣ်ဒံးအဃိန့ၣ်ဒီး ခီဖျိန့ၣ်ဒီး တရှဲဒံးဘၣ်, တလဲဒံးဘၣ်. အဃိဒီးပအဲၣ်ဒိးဟ့ၣ်ဂံၢ်ဘါက့ၤသုဝဲသ့ၣ်တဖၣ် ပထံၣ်ဘၣ်က့ၤလၢ ဟဲတဆီတဆီတဆီန့ၣ်ဒီး ခိၣ်နၢ်န့ၣ်ဒီး ခိၣ်နၢ်န့ၣ်ဒီး တၢ်လီၤကူလီၤကး လဲၤထံၣ်လိာ်သးဒီးပယီၤန့ၣ်အိၣ်လီၤ. ဖုဘိၣ်မၠါန့ၣ်က့ လဲၤထံၣ်တဆီတဆီန့ၣ်အိၣ်လီၤ. ဟဲထီၣ်တုၤဖုမုၢ်တ့စိ ဖုမတၤမတၤ ဖုတၢ်မျၢ်ဘီ ဖုဘၣ်သ့ၣ် ဖုမတၤဒီး အိၣ်လီၤ. ဖုကွဲးအိၣ်လီၤ. ဖုကွဲးလီၤဒီး မ့ၢ်ဃုာ်အီၣ်ဃုာ်လံမး ပတတဲလၢၤဘၣ်. နာ်သက့န့ၣ်န့ၣ် ပဝဲဒၣ်ပှၤကညီဖိသ့ၣ်တဖၣ်အံၤ ဘၣ်ဃးလၢတၢ်ထံၣ်လိာ်သးဒီးဒုၣ်ဒါပယီၤ လၢပစိၤပဆၢပကတီၢ်ဝဲဒီး ကဘၣ်မ့ၢ်ဝဲဒၣ် တၢ်ဆၢကတီၢ်တၢ်ကတိၤသကိးတၢ်လၢအဂၤ တမ့ၢ်လၢတၢ်ကတိၤဝဲဒၣ်ကီၢ်ပယီၤတၢ်မုာ်တၢ်ခုၣ်ဘၣ်. ကီၢ်ပယီၤန့ၣ် အတၢ်မုာ်တၢ်ခုၣ်တအိၣ်ဘၣ်, ပတဲတ့ၢ်လံ. အတၢ်မုာ်တၢ်ခုၣ်တအိၣ်နီတဘျီဘၣ်. ဒီးတၢ်သဘျ့လၢအမ့ၢ်အတီန့ၣ်တအိၣ်နီတဘျီဘၣ်. အဃိန့ၣ်န့ၣ် ကညီသုးမုၢ်သံၣ်ဘိခဲလၢာ်ခဲဆ့သ့ၣ်တဖၣ် ပကလီၤဆီလီၤ KTLA သ့ၣ်တဖၣ် ပအဲၣ်ဒိးဟ့ၣ်ဂံၢ်ဘါသုဒ်န့ၣ်လီၤ. ဆၢထၢၣ်လၢတၢ်မ့ၢ်တၢ်တီ ဒီးလၢတၢ်သူၣ်ဒူသးဒူပူၤ ပူၤဖျဲးဒီး တၢ်လၢ အတဂ့ၤတဝါသ့ၣ်တဖၣ် ဟ့ၣ်သုမ့ၢ်ဂ့ၤဆၢထၢၣ် သုအဲၣ်သုသးအိၣ်သူၣ်ထီၣ်ကီၢ်သူလ့ၤ သုတၢ်အိၣ်မူမ့ၢ်တဆီတလဲ ဒိၣ်ဒိၣ်မုၢ်မုၢ်ဒ်သိးဒီး မ့ၢ်ဒ်သိးတၢ်လၢနမၤတ့ၢ်အပူၤန့ၣ်န့ၣ် 60 70 န့ၣ်ဒီး တၢ်လီၤဆီတအိၣ်ဘၣ်. တၢ်ဆၢထၢၣ်ဝဲဘၣ်လံ, တၢ်ဃုထၢဝဲဘၣ်လံ, ကျဲလၢပအိၣ်ထီၣ်ဘၣ်လံ, ပကဘၣ်မၤဂ့ၤထီၣ်, မၤလၢပှဲၤထီၣ် သုတဘၣ်သးဆံးတဂ့ၤ, ဒ်သိးပတဲတ့ၢ် ယတဲတ့ၢ်လၢညါတဘျီလံ လၢ KYO တၢ်လီၤမုၢ်လီၤဖးဒိၣ်ဒိၣ်မုၢ်မုၢ်လၢညါန့ၣ်န့ၣ် လၢလ့ထ့ၣ်ကၠိန့ၣ် ပဖု မၤဘၣ်စၢ်မတၤ ပာ်ဃုာ်က့ၤ ပတဲတ့ၢ်အဝဲန့ၣ် တမ့ၢ်လၢပပာ်ဒ့ၣ်ပာ်ကဒီး ခိၣ်နၢ်သ့ၣ်တဖၣ်န့ၣ်ဒီး ပတဲတ့ၢ်လံ မ့ၢ်လဲၤတိၢ်ထံၣ်ဘၣ်တၢ်ဒီး ပယီၤတဘျီလီၤန့ၣ်ဒီး အဝဲအမဲာ်ခံသူလီၤ. အဃိန့ၣ် အလီၤတံၢ်လီၤ. အဃိဒီးပထံၣ်ဘၣ်က့ၤလၢ ဆၢကတီၢ်ဝဲန့ၣ်ဒီး ထံဖိကီၢ်ဖိအါဂၤ ဖဲန့ၣ်အခါန့ၣ်ဒီး ဖုဘိၣ်မၠါန့ၣ်ဒီး ပှၤထံၣ်အီၤဒ်သိးအဖိခွါခဲခဲအံၤလီၤ. မူတသ့ဘၣ်, လဲၤတသ့ဘၣ်, ပှၤကူၣ်အီၣ်ကူၣ်သ့တအိၣ်ဘၣ်. ဟဲက့ၤကရၢကရိထီၣ်ဂီၤ ပှၤဃုဝဲလၢန့ၣ်တကၠိ လၢန့ၣ်တကၠိ ပာ်လီၤဝဲတကၠိတကၠိ ဒီးပှၤကူၣ်အီၣ်ကူၣ်သ့လၢခီၣ်ထံးတအိၣ်နီတဂၤလၢၤ. ပှၤလၢအဖျိကၠိဖျိကီၢ်ဟဲထီၣ်လၢဝံၤတကူၣ် ပတဲတ့ၢ်မး ဖျိကၠိလၢကီၢ်ပယီၤ ဖျိကၠိပှၤလၢညါဟီ ပှၤမ့ၢ်ဖျိကၠိလၢအခီပညီဒီး ဟဲထီၣ်လၢအ့စ့ၣ်ထံထၣ်စွ့ ပှၤလၢပှၤပာ်ဒိၣ်အီၤန့ၣ်ဧါ. ဖုဘိၣ်မၠါပှၤဖဲန့ၣ်တအိၣ်လၢၤ ပှၤဒ်န့ၣ် အိၣ်ထဲပှၤတူၢ်နၤကၤနၤ ကနၣ်ပှဲၤဘီထးလူ ဖုကတီၢ်လီၤကတီၢ်ထီၣ်ထံး သိၣ်ထီၣ်ထံး ဂဲၤပျုၢ်တဒါ တၢ်ဒုးတၢ်ယၤလဲၤဒုးလိာ်သးတုၤလၢပဒူပသဝီဒံး လဲၤကွၢ်နီၣ်ဂံၢ်ယဲၢ်အသွီခိၣ် တဆူတဆူတဆူလၢယသဝီန့ၣ် ပဖိသၣ်ပလဲၤကွၢ်ဒိၣ်ဒံး ပထံၣ်ဒံး ပပျးန့ၢ်ပှၤတပူၤပူၤပူၤ သုးခိၣ်သုးနၢ်ဖးဒိၣ်န့ၣ်သံဖဲန့ၣ် အိၣ်တဘျုးဂၤက့ၤ ဒီးတၢ်လၢပအဲၣ်ဒိးတဲဒူဖိသဝီဖိနာ်က့ ဘၣ်တၢ်မၤသံဝဲဖဲန့ၣ်အိၣ်က့ၤ ဒီးပမ့ၢ်တဲဖဲနီၤ ဖုဘိၣ်မၠါတၢ်သူၣ်ဒူသးဒူဂဲၤဆၢထၢၣ်ဝဲဒီး လၢခံဒီးဂဲၤထၢၣ်ဂဲၤထၢၣ်ဂဲၤထၢၣ် တုၤဒၣ်လဲာ်လၢပိာ်ဖးသးကလၤကဒီးလီၤတဘျီဒီး တုၤလၢဆီလီၤက့ၤသုးက့သုးရ့ၣ်သုးဒ့န့ၣ်ကဒီး ဒီးဖဲနီၤ ပဖုကီၢ်ခိၣ်မၤဘၣ်စၢ်နာ်က့ဒီး ဟဲက့ၤထီၣ် သုးခိၣ်ဖုနၢ်မူနာ်က့ ဟဲက့ၤထီၣ် က့ၤဖီၣ်လိာ်က့ၤစု မၤသကိးက့ၤတၢ် ဒီးအဝဲအံၤမ့ၢ်တၢ်လၢကြၢးကွၢ်လိန့ၣ်လီၤ. အဃိဒီး KNU အဖိအလံၤလၢအအိၣ်တ့ၢ်ဒံးလၢ အအိၣ်တ့ၢ်ဒံးလၢ KNU တၢ်ပၢတၢ်ပြးအိၣ်လၢ ခီဖျိလၢ KNU လံၣ်အီၣ်လီအီၣ်ဝဲန့ၣ်န့ၣ် သုကဆိကမိၣ်ကွၢ်ထံ တၢ်လၢပတဲအီၤသ့ၣ်တဖၣ်အံၤ ဒီးပာ်သူၣ်ပာ်သးသကိး ကီၢ်သူလ့ၤန့ၣ်ဒီးနမၤလီၤမၢ်တန့ၢ်ဘၣ်. ပပှၤလၢအဲၣ်ကီၢ်သူလ့ၤန့ၣ် နမၤလီၤမၢ်တန့ၢ်ဘၣ်န့ၣ် အလီၤတံၢ်လီၤ. အဃိန့ၣ် ဃုထၢဃုထၢအံၤကျဲလၢအဘၣ်ကတၢၢ် လၢအမ့ၢ်ကီၢ်သူလ့ၤဝဲအံၤဒီး မၤဂ့ၤထီၣ်သကိး မၤဘၣ်ထီၣ်သကိး မၤကျၢၤထီၣ်သကိး ကျဲဝဲအဘၣ်ကတၢၢ်လီၤ. ကျဲအဘၣ်န့ၣ်တအိၣ်လၢၤဘၣ်. သုတမၤဘၣ်ထီၣ်ဘၣ် သုတမၤဂ့ၤထီၣ်ဘၣ် သုတပာ်ဃုာ်ထီၣ်အိၣ်လီၤ သုဆိကမိၣ်ကမၣ်ဒီး အဝဲန့ၣ် အဝဲန့ၣ်မ့ၢ်ဒၣ် ပျံၤဒီးကစၢ်လီၤ အဝဲန့ၣ်န့ၣ်. အဃိတဟါညါဒ်ယကတဲဒၣ်ထဲဆိကမိၣ်သးဒ်ပှၤ နၢ်ကဒိဘူးထီၣ်မး တကဲး အဃိန့ၣ်ဒီး တဟါညါမ့ၢ်ဒၣ်ပတဲဝဲဒၣ်ကညီထံရူၢ်ကီၢ်သဲးတၢ်ပှၢ်ကဒါက့ၤတကဲး ယဖးဝဲဒၣ်လံာ်တဘ့ၣ်အဃိ ယအဲၣ်ဒိးဖးဝဲဒၣ် ယအဲၣ်ဒိးတဲပၠးဒ်သုဘၣ်ဃးဝဲဒၣ်လၢ အ့စ့ၣ်တၢ်ဒုးဘၣ်မနုၤလၢအ့စ့ၣ်န့ၣ်ဒီး တၢ်ဒုးဘၣ်ကဲထီၣ်လဲၣ် ဘၣ်မနုၤလၢအ့စ့ၣ်န့ၣ်ဘၣ်လီဝဲလဲၣ် ယအဲၣ်ဒိးဟ့ၣ်သုအမိၢ်လံၤမိၢ်ပှၢ် လီၤတံၢ်လီၤဆဲးအိၣ်တခါခံခါလၢယဖးဘၣ်လံာ်န့ၣ် အဃိန့ၣ်ဒီး ကွၢ်က့ၤဒီးကဲတၢ်မၤလိဖးဒိၣ်တခါညါ အဃိန့ၣ်ဒီး တဟါညါဒ်ယကတဲဘၣ်စၢၤထဲန့ၣ်လီၤ. တၢ်ဂီၤမူဖိဝဲအံၤ ယနာ်လၢကကဲလၢယကစၢ်တဂၤ ယတဲလၢတၢ်နာ်တၢ်မုၢ်လၢ်အပူၤန့ၣ်လီၤ. ဒီးယနာ်လၢကကဲထီၣ်တၢ်ဘျုးတၢ်ဖှိၣ် ဒီးတၢ်ဆိကမိၣ် အဃိဒီးသုက share ဘၣ်က့ၤ သုက like ဘၣ် သုက comment တၢ်လၢအလီၤဟိလီၤဖျဲးဒ်အိၣ်လီၤတံၢ်လီၤ. အဃိဒီးတၢ်လၢအလီၤဟိကိးမံၤဒဲးန့ၣ် နကကွဲးလီၤဘၣ်လၢ comment ဖဲန့ၣ် အဝဲဒၣ်ဒီးပကကွၢ်ကဒါအံၤ ပကဖးက့ၤဒီး ပကမၤပှဲၤမၤဘၣ်သကိးဝဲ ပအဲၣ်ဒိးတဲန့ၣ်လီၤ. တၢ်ကတိၤအါဒ်တၢ်ကမၣ်တစှၤဘၣ်. အဃိန့ၣ်ဒီး ဆၢဂ့ၤဆၢဝါဘၣ် ပာ်လုၢ်ပာ်ပှ့ၤသုကိးနီၢ်ဂၤဒဲး လၢသုနုာ်လီၤဟ့ၣ်က့ၤဘၣ်ကီၢ်သူလ့ၤ direction န့ၣ်လီၤ. ဒီးကီၢ်သူလ့ၤ direction ဒ်မ့ၢ်ဒၣ်ဝဲ channel အဝဲဒၣ်ယတၢ်ကစီၣ်ဝဲအမံၤန့ၣ်လီၤ. ဒီးခီဖျိယတဲလီၤတၢ်ယံာ်ဒီး ယမံၤဟီဘျီဒ်ဘၣ်တၢ်ဟ့ၣ်ယၤလၢဝံအိၣ်မီၣ်န့ၣ်လီၤ. ဖိၣ်ဃဲကီၢ်ချၢပဒိၣ်န့ၣ်ဒီး အဝဲတမ့ၢ် တၢ်ကတိၤဝဲအံၤဒီး အတအိၣ်ကြီတအိၣ်ပှဲၤနီတဘျီဘၣ်. အဃိဒီးတၢ်လၢယတဲအီၤကိးမံၤဒဲးလီၤ အအိၣ်ဒၣ်ကတီၢ်ကတီၢ်ဒၣ်ဝဲအဃိန့ၣ်ဒီး ယတမ့ၢ်ဝံယတမ့ၢ်မီၢ်ဘၣ် နာ်က့ဒီး ယနာ်ဝဲဒၣ်ပှၤကညီဝံအမီၢ်ယၤ တၢ်လၢယၤတဂၤန့ၣ် ပှၤကညီန့ၣ်အိၣ်ဒီးကစူၤကစၢ်, ထံကီၢ်န့ၣ်အိၣ်ဒီးကစူၤကစၢ်, သ့ၣ်မုၢ်ဝၣ်ဘိ ထံကျိထံကွၢ်အိၣ်ဒီးကစူၤကစၢ်, ကစၢ်တဖၣ်န့ၣ်အိၣ်ဒီးကစၢ်, အဃိန့ၣ်ဒီး အဝဲန့ၣ်မ့ၢ်တၢ်လၢပနာ်အီၤတခါ, အဃိန့ၣ်ဒီး ဆၢဂ့ၤဆၢဝါက့ၤသုကိးနီၢ်ဂၤဒဲး, ပကမၤန့ၢ်အီၤကဲ, အိၣ်မူပှဲၤဒီးတၢ်တီတၢ်လိၤ, အိၣ်မူ ကျဲးစၢးအိၣ်မူပူၤဖျဲးဒီးမၢသၢဘ့ၣ်က့ၤအဂီၢ်, ဒီးမ့ၢ်ယၤဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤဆၢဝါဘၣ်က့ၤသုကိးနီၢ်ဂၤဒဲးန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီး တၢ်မုၢ်တၢ်အဲၣ်တၢ်ကွံ တၢ်သူၣ်ခုသးခု န့ၣ်မ့ၢ်ဝဲဒၣ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.